ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤန့ၣ် ပကမၤလိဝဲဒၣ်သၢတီၤအလံာ်ကညီန့ၣ်လီၤ. ဒီးတနံၤအံၤပကမၤလိဝဲဒၣ် ပတၢ်မၤလိသၢနီၤ တၢ်အီၣ်တဖၣ် ပကတဲပၠးသုဘၣ်ဃးဒီးပဝဲပှၤကညီဖိသ့ၣ်တဖၣ် ပတၢ်ဖံးအီၣ်မၤအီၣ်ကျိၤကျဲနီၤ ဘျီဒုန့ၣ် ဒီးပအီၣ်တၢ်မနုၤသ့ၣ်တဖၣ်လဲၣ်န့ၣ်လီၤ. ခဲခဲန့ၣ် ယကဖးမ့ၢ်ဝံၤန့ၣ် သုကဖးပိာ်ဂ့ၤဝဲဒၣ် သုကဖးဂ့ၤဟုကၢနီၤ. ကဲ, ဘုန့ၣ်မဲထီၣ်လၢ တၢ်ကိၢ်အကတီၢ်လီၤ. မဲထီၣ်တၢ်လီၢ်န့ၣ်မ့ၢ်ဝဲဖဲ တၢ်စူၤအါအါကလဲာ် ဒီးဟီၣ်ခိၣ်ဘၣ်စိာ်ဝဲဒၣ်အါမးလီၤ. ပှၤကညီမၤန့ၢ်ဘုဝံၤ ဘၣ်ဂံာ်ဝဲ ဆှုဝဲ ဂုၤဝဲ ဃးဝဲဝံၤမး ကဲထီၣ်ဝဲဒၣ်လၢဟုသးဝး, ဒီးပမ့ၢ်ဖီထီၣ်န့ၣ် ကဲထီၣ်ဝဲဒၣ်လၢမ့ၤန့ၣ်လီၤ. ပှၤကညီအီၣ်ဘုဘၣ်ဆၣ် တတိၢ်ကမူၣ်ဝဲဒ်ဘုကၠူၣ်အသိးဘၣ်. ခဲအံၤ တၢ်ဂံာ်ဘုလၢကဟၣ်ဂံာ်ဘုလီၤ. တၢ်တဂံာ်ဘုလၢစုလၢၤဘၣ်. လၢညါန့ၣ် ဘၣ်တၢ်ဂံာ်အီၤလၢစုနီၤ, ခဲခဲန့ၣ် ဘၣ်တၢ်ဂံာ်အီၤလၢကဟၣ်သ့ၣ်တဖၣ်န့ၣ်လီၤ. ကဲခဲန့ၣ် သုကဖးက့ၤတၢ်တဘဲအံၤနီၤ, ဘုန့ၣ် ဘုန့ၣ် မဲထီၣ်လၢတၢ်ကိၢ်အကတီၢ်လီၤ. မဲထီၣ်တၢ်လီၢ်န့ၣ် မ့ၢ်ဝဲဖဲတၢ်စူၤအါအါကလဲာ်, ဒီးဟီၣ်ခိၣ်ဘၣ်စိာ်ဝဲဒၣ်အါမးလီၤ. ပှၤကညီမၤန့ၢ်ဘုဝံၤ ဘၣ်ဂံာ်ဝဲ ဆှုဝဲ ဂုၤဝဲ ဃးဝဲဝံၤမး ကဲထီၣ်ဟုသးဝါ, ဒီးပမ့ၢ်ဖီထီၣ်န့ၣ် ကဲထီၣ်ဝဲလၢမ့ၤန့ၣ်လီၤ. ပှၤကညီအီၣ်ဘုဘၣ်ဆၣ် တတိၢ်ကမူၣ်ဝဲဒ်ဘုကၠူၣ်အသိးဘၣ်. ခဲအံၤ တၢ်ဂံာ်ဘုလၢကဟၣ်ဂံာ်ဘုလီၤ. တၢ်တဂံာ်ဘုလၢစုဘၣ်. တၢ်တဂံာ်လၢစုဘၣ်. ကဲ ပကလဲၤဒီးဆူမဲာ်ညါတခါကဒီးလၢအမ့ၢ်ဝဲဒၣ် ဘၣ်ဃးလၢတၢ်အီၣ်သ့ၣ်တဖၣ် ပဝဲပှၤကညီသ့ၣ်တဖၣ်သူၣ်ဝဲဒၣ်နီၤ, သူၣ်အီၣ်တၢ်မနုၤလဲၣ်မ့ၢ်ဖီဒၣ်န့ၣ်နီၤ, ပဝဲပှၤကညီဖိသ့ၣ်တဖၣ် ပမ့ၢ်ဖီန့ၣ် ပာ်ဒီးတၢ်ဒိးတၢ်လၢ်တၢ်မနုၤတၢ်သၣ်တၢ်ဖျိသ့ၣ်တဖၣ်နီၤ. ခဲခဲန့ၣ် ယကဖးပၠးသုမ့ၢ်ဝံၤန့ၣ် သုကကနၣ်နီၤ, မ့ၢ်လီၤသုကဘၣ်ဖးအံၤန့ၣ်လီၤ. လၢစံာ်အပူၤမ့ၢ်ဂ့ၤ, ခုးသံၣ်အကျါမ့ၢ်ဂ့ၤ, ကျီပူၤမ့ၢ်ဂ့ၤန့ၣ် တၢ်သူတၢ်သၣ်တဖၣ် ဘၣ်တၢ်သူၣ်အီၤအါမးလီၤ. ပှၤကညီတုၤအဖီအီၣ်မ့ၤန့ၣ် ဖီအီၣ်ဃုာ်ဝဲဒၣ်ဒီး ကသူထံ လၢအပာ်ဃုာ်ဒီးတၢ်ဖံးတၢ်ညၣ်, တၢ်ဒိးတၢ်လၢ်, တၢ်ဒံၣ်, တၢ်တံၢ်, တၢ်ဖီတၢ်သၣ်, အံသၣ်, မိၢ်ဟဲသၣ်, ညၣ်အုၣ်, သဒီအုၣ်သ့ၣ်တဖၣ်န့ၣ်လီၤ. ပှၤကညီအီၣ်တၢ်အီၣ်တဖၣ်န့ၣ် မ့ၢ်တၢ်အီၣ်လၢအန့ၢ်ဂံၢ်န့ၢ်ဘါ အိၣ်ဆူၣ်အိၣ်ချ့ဝဲန့ၣ်လီၤ. ကဲ ခဲခဲသုကဘၣ်ဖးအံၤန့ၣ်လီၤ. လၢစံာ်အပူၤမ့ၢ်ဂ့ၤ, လၢစံာ်အပူၤမ့ၢ်ဂ့ၤ, ခုးသ့ၣ်အကျါမ့ၢ်ဂ့ၤ, ကျီပူၤမ့ၢ်ဂ့ၤန့ၣ် တၢ်သူတၢ်သၣ်တဖၣ် ဘၣ်တၢ်သူၣ်အီၤအါမးလီၤ. ပှၤကညီတုၤအဖီအီၣ်မ့ၤန့ၣ် ဖီအီၣ်ဃုာ်ဝဲဒီးကသူထံလၢ အပာ်ဃုာ်ဒီးတၢ်ဖံးတၢ်ညၣ်, တၢ်ဒိးတၢ်လၢ်, တၢ်ဒံၣ်, တၢ်တံၢ်, တၢ်ဖီတၢ်သၣ်, အံသၣ်, မိၢ်ဟဲသၣ်, ညၣ်အုၣ်, သဒီအုၣ်တဖၣ်န့ၣ်လီၤ. ပှၤကညီအီၣ်တၢ်အီၣ်တဖၣ်န့ၣ် မ့ၢ်တၢ်အီၣ်အန့ၢ်ဂံၢ်န့ၢ်ဘါ အိၣ်ဆူၣ်အိၣ်ချ့ဝဲန့ၣ်လီၤ. တနံၤအံၤပမၤလိဝဲဒၣ်ဘၣ်ဃးလၢတၢ်အီၣ်နီၤ, ပှၤကညီသ့ၣ်တဖၣ်ဖီအီၣ်တၢ်နီၤ, သူဝဲတၢ်မနုၤသ့ၣ်တဖၣ်လဲၣ်နီၤ, တၢ်ဒိးတၢ်လၢ်တၢ်သူတၢ်သၣ်တၢ်တံၢ်တၢ်ဘိ, နာ်က့ပကလဲၤဒီးဆူမဲာ်ညါလၢပဂီၢ်သရဲအသီလၢပတၢ်မၤလိသၢအပူၤန့ၣ် ပဂီၢ်သရဲအသီသ့ၣ်တဖၣ်အိၣ်စ့ၢ်ကီးဝဲ, ယကဖးအီၤ ဘျီန့ၣ်သုကဖးပိာ်ယခံနီၤ, ဘု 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 ကဲဆူမဲာ်ညါသီဖျၢၣ်, ဟီၣ်ခိၣ် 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 ဘၣ်စီၣ် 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 ဘုသးဝါ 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 မ့ၢ် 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 ဖီအီၣ် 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 စံး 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 ခုး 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 တၢ်ဒိးတၢ်လၣ် တၢ်ဒိးတၢ်လၣ် အကျိာ် အကျိာ် တၢ်ဒိးတၢ်လၣ်အကျိာ် တၢ်ဒိးတၢ်လၣ်အကျိာ် ကဲ ပကလဲၤဆူမဲာ်ညါလၢပဂီၢ်သရဲအါထီၣ်ကဒီးကါနီၤ, အဝဲအံၤခါန့ၣ် ပဂီၢ်သရၣ်ဖျၢၣ်စ့ၢ်ကီးဟဲအါထီၣ်စ့ၢ်ကီးဝဲနီၤ. ကဲဖးပှၤခံနီၤ, ကသူထံ, ကသူထံ, ကသူ, ကသူ, တၢ်ဖံးတၢ်ညၣ်, တၢ်ဖံးတၢ်ညၣ်, တၢ်ဒိးတၢ်လၣ်, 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 တၢ်တံၢ်, ဃး, ဃး, ညၣ်အုၣ်, ညၣ်အုၣ်, သဒီၣ်အုၣ်, သဒီၣ်အုၣ်, မိၢ်ဟဲသၣ်, မိၢ်ဟဲသၣ်. ကဲ တနံၤညါအံၤန့ၣ် ပမၤလိဝဲဒၣ်ဘၣ်ဃးဒီး အဝဲဒၣ်တၢ်မၤလိသၢ ပှၤကညီတၢ်အီၣ်သ့ၣ်တဖၣ်နီၤ, ပအဲၣ်ဒိးလၢသု homework လၢသုဂီၢ်နီၤ, ဟံးတၢ်မၤလၢသုဂီၢ်လီၤ, လၢသုကဖးလိဝဲဒၣ်သုကညီကျိာ်သ့ၣ်တဖၣ် ဒ်သိးသုဖးအီၤကဘျ့ဝဲ, ဒီးသုကသ့ၣ်ညါအါထီၣ်က့ၤပဝဲပှၤကညီဂီၢ်သရဲသ့ၣ်တဖၣ်နီၤ, လၢပတၢ်မၤလိပူၤန့ၣ် ပာ်ဒီးဂီၢ်သရဲတၢ်မနုၤသ့ၣ်တဖၣ်လဲၣ်, ဒ်သိးကသူထံအတၢ်တံၢ်အတၢ်ဖံးတၢ်ညၣ်န့ၣ် အကဲဝဲဂီၢ်သရဲသ့ၣ်တဖၣ် အဝဲအံၤန့ၣ် မ့ၢ်ဝဲဒၣ်ဟံးတၢ်မၤလၢသုဂီၢ်န့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိဖိသ့ၣ်တဖၣ်အံၤ ဒီးပတၢ်ဂီၤမူဖိသ့ၣ်တဖၣ်န့ၣ် ကဲဘျုးန့ၣ် သုက share စ့ၢ်ကီးနီၤ, သုက like စ့ၢ်ကီးန့ၢ်ပှၤ, ဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢ ကသးအိၣ်ဒီးဖးလိဝဲဒၣ်အကျိာ်သ့ၣ်တဖၣ်အံၤအါအါ, ဒီးဃုနၢ်ပၢၢ်အါထီၣ်ဝဲဒၣ်အကျိာ်သ့ၣ်တဖၣ်န့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.